ကဲ နံၤလၢအဂ့ၤကိးဂၤဒဲးနီၤ, ပကတဲဘၣ်ဃးဒီး ခိၣ်နၢ်, ပကတဲဘၣ်ဃးဒီးတၢ်နီၢ်သးခိၣ်နၢ် ကြၢးအိၣ်ယၤ တကြၢးအိၣ်ယၤန့ၣ်, နကဘၣ်အိၣ်ဒီးနီၢ်သးခိၣ်နၢ်, ယဲတၢ်တဂၤမး, ယဲလၢညါန့ၣ် ယတနၢ်ပၢၢ်ကစၢ်ယွၤကလုၢ်ကထါဘၣ်ဃးန့ၣ် ယမၤကမၣ်ဘၣ်ဒၣ်ယဲ, ယကတိၤကမၣ်ဘၣ်ဒၣ် ခီဖျိလၢပနီၢ်သးဆံးအဃိန့ၣ်, နီၢ်သးဆံးအဃိန့ၣ် ပလဲၤဒၣ်တမ့ၢ်ပှၤကိးဂၤဒဲး perfect နီတဂၤဘၣ် ယတဲနၤ. အဃိန့ၣ် လဲၤဒၣ်လၢတၢ်သိၣ်လိသိၣ်လိ, လဲၤဒၣ်လၢတၢ်လဲၤခီဖျိဒီးသိၣ်လိ ဒုးနၢ်ပၢၢ်က့ၤသးစီဆှံ ဒုးနၢ်ပၢၢ်က့ၤပှၤလီၤ. ဘၣ်မနုၤဃိယဘၣ်တဲလဲၣ်, ပကဲထီၣ်ပှၤ ပအိၣ်ဒီးပမိၢ်ပပၢ်အခါန့ၣ် လၢနီၢ်ခိတဖၣ်န့ၣ်, ပဘၣ်အိၣ်ဒီးပမိၢ်ပပၢ်လၢနီၢ်ခိမ့ၢ်ဧါ, ပမိၢ်ပပၢ်ကွၢ်ဒိၣ်ထီၣ်ပှၤ လုၢ်ဒိၣ်ထီၣ်ပှၤ ဒုးအီၣ်ပှၤနူၢ် ဒုးအီၣ်ပှၤမ့ၤ, ဒုးအီၣ်ပှၤ ပမ့ၢ်ဆူးမ့ၢ်ဆါကွၢ်ထွဲပှၤ ဃုဒုးအီၣ်ပှၤဃး ပအီၣ်ပှၤ, အဝဲန့ၣ်လၢနီၢ်ခိအတၢ်ဘၣ်ထွဲ, ပကဘၣ်အိၣ်ဒီးပမိၢ်ပပၢ်လၢနီၢ်ခိ, ဒီးပကဘၣ်အိၣ်ဒီးပမိၢ်ပပၢ်လၢနီၢ်သး, လၢနီၢ်သးဂ့ၢ် ပကဘၣ်အိၣ်ဒီးပနီၢ်သးခိၣ်နၢ်, နီၢ်သးခိၣ်နၢ်စံးဒၣ်န့ၣ် ဒ်လဲၣ်, နီၢ်သးခိၣ်နၢ်န့ၣ် ပထံၣ်ဘၣ်လၢ 1 ကရံၣ်သူး ဆၢဒိၣ် 4 ဆၢဖိ 15 န့ၣ်, အဂ့ၢ်ဒ်အံၤ, ယမ့ၢ်အိၣ်ဒီးပှၤသိၣ်က့ၤသီက့ၤသု လၢခရံာ်အပူၤ, သုမ့ၢ်အိၣ်ဒီးပှၤသိၣ်က့ၤသီက့ၤသုလၢခရံာ်အပူၤ တကလးဘၣ်ဆၣ်ဒီး တဲဝဲ, သုပၢ်အါဂၤတအိၣ်ဘၣ်. သုပၢ်အါဂၤတအိၣ်ဘၣ်. အဂ့ၢ်ဒ်အံၤ, ယထီၣ်ဖိသုလၢတၢ်သးခုကစီၣ်လၢယ့ၣ်ၡူးခရံာ်အပူၤလီၤ. အဃိန့ၣ် စီၤပီလူးဒၣ်လဲာ်ဒၣ်ဝဲ, အစီၤပီလူးန့ၣ် အကဲပှၤကလုာ်အဝဲအနီၢ်သးအပၢ်, နၢ်ပၢၢ်အီၤရှဲရှဲ, ပှၤကလုာ်နီၢ်သးအပၢ်နီၢ်နီၢ်, ဒီးအထီၣ်ဖိပှၤမ့ၢ်စဲဃဲလီၤ. ခီဖျိလၢကစၢ်ယ့ၣ်ၡူးခရံာ် အဝဲအ foundation န့ၣ်ဟဲဒ်လဲၣ်, အကကဲပနီၢ်သးပၢ်န့ၣ် ဘၣ်ဃုသ့ၣ်ညါ, အ foundation န့ၣ် အခီဖျိလၢကစၢ်ယွၤဃုထၢအီၤ အကဲယွၤအပှၤကညီတဂၤ, အကဲယွၤတၢ်မၢဖိတဂၤ. အၤမ့ၣ်. အဝဲဒိးန့ၢ်တၢ်သးခုကစီၣ်လၢယ့ၣ်ၡူးအိၣ်, ကလၤတံ ဆၢဒိၣ် 1 ဆၢဖိ 1 န့ၣ်, ကလၤတံ နမ့ၢ်ဖးန့ၣ် နကနၢ်ပၢၢ် နကထံၣ်အီၤရှဲရှဲဖဲလီၤ. အဃိန့ၣ် ပကြၢးအိၣ်ဒီးနီၢ်သးအပၢ်စ့ၢ်ကီးလၢယွၤအပှၤကညီ ကစၢ်ယ့ၣ်ၡူးခရံာ်ဃုထၢနီၢ်နီၢ်သ့ၣ်တဖၣ်, တဘၣ်မ့ၢ်လၢပှၤလၢအလဲၤဟံးန့ၢ် certificate သ့ၣ်တဖၣ်န့ၣ်ဘၣ်. ကဘၣ်မ့ၢ်ဒိးန့ၢ်ဝဲတၢ်ဟ့ၣ်လၢယွၤ, ယွၤအတၢ်ဃုထၢ အဝဲန့ၣ်ကဲယွၤအပှၤကညီဒီး အဝဲ ကစၢ်အတဲတတဲနၤလၢပူကလီလီဘၣ်, အတဲကစၢ်ယွၤကလုၢ်ကထါဒီးပၣ်ဃုာ်ဒီးတၢ်စိတၢ်ကမီၤဒီးအနၢ်ပၢၢ်ဝဲဒၣ် ခရံာ်အသးအိၣ်လၢအပူၤဒီး အဝဲနၢ်ပၢၢ်ဝဲဒၣ်ယွၤအတၢ်ဖံးတၢ်မၤဒီး ယွၤအသးစီဆှံလၢအမၤသးသ့ၣ်တဖၣ်န့ၣ်, တၢ်လီၤလးလၢအမၤသးသ့ၣ်တဖၣ်န့ၣ် ဝံၤမးဒီးအဝဲကွဲးဝဲတၢ်ကတိၤသ့ၣ်တဖၣ်လီၤ. အဝဲန့ၣ်ကစၢ်ယွၤကလုၢ်ကထါလၢ အဝဲန့ၣ် အ foundation န့ၣ် ကဘၣ်ဟဲထီၣ်ဒ်န့ၣ် ကဘၣ်ဒၢထီၣ်လၢသးစီဆှံ, ကဘၣ်ဒိးန့ၢ်တၢ်အိၣ်ဖျဲၣ်ခံစုတစု, ဒီးကဘၣ်ဒိးန့ၢ်ဝဲကစၢ်ယွၤတၢ်သးခုကစီၣ်ဒ်န့ၣ်. မ့မ့ၢ်ခိၣ်နၢ်မ့မ့ၢ်ဒ်န့ၣ်တဂၤ နနီၢ်သးပၢ်န့ၣ် အလီၢ်လၢအဖိန့ၣ် အကစွါလီၤ. အဝဲပာ်ထီၣ်စုလၢန့ၣ် ယွၤသးလီၤလၢပှၤတဂၤလိၤဒီး တၢ်သးခုကစီၣ်န့ၣ် အဝဲန့ၣ် ယွၤသးလီၤလၢအလိၤဒီး အဝဲပာ်ထီၣ်စုဒီးတၢ်ဖှူလီၤလၢအလိၤဒီး အဝဲဒိးန့ၢ်ဘၣ်ဝဲတၢ်ဖှူဒီး အမၤတၢ်သးခုကစီၣ်ဒီး ယွၤသးစီဆှံန့ၣ် ဒုးနၢ်ပၢၢ်အီၤကစၢ်ယွၤ, ယွၤသးစီဆှံဟ့ၣ်အီၤတၢ်သးခုတလၢ ယွၤသးစီဆှံမၤတၢ် ယွၤသးမၤတၢ်လၢအပူၤန့ၣ် အဝဲဖးကစၢ်ယွၤကလုၢ်ကထါန့ၣ် အဝဲသးစဲဘူးဒီးကစၢ်ယွၤန့ၣ် ကစၢ်ယွၤအသးသိၣ်လိအီၤခဲလၢာ်လီၤ. အဝဲန့ၣ်ကစၢ်ယွၤ အဃိန့ၣ် ပကြၢးအိၣ်ဒီးပနီၢ်သးပၢ်လၢနီၢ်, ပအိၣ်ဒီးနီၢ်ခိအမိၢ်အပၢ်, ဒီးပကြၢးအိၣ်ဒီးပနီၢ်သးအမိၢ်အပၢ်စ့ၢ်ကီးလီၤ. လၢတၢ်လၢပတနၢ်ပၢၢ်တၢ်အဒိၣ်အယိာ်သ့ၣ်တဖၣ်န့ၣ် အဝဲကသိၣ်လိပှၤ, အဝဲကသီလိပှၤ, အဝဲကသိၣ်လိသီလိပှၤ, အဝဲန့ၣ်ပကြၢး ဘၣ်မနုၤလဲၣ်, ကစၢ်ယွၤပာ်လီၤဝဲဒၣ်, ကစၢ်ယွၤတဟဲလီၤလၢၤဘၣ် ဒီပုၢ်ဝဲၢ်, ကစၢ်ယွၤပာ်လီၤဝဲဒၣ်ပှၤကညီတဂၤလၢအခၢၣ်စး, အၤမ့ၣ်, ကစၢ်ယွၤပာ်လီၤဝဲတဂၤလၢပှၤလၢအခၢၣ်စး, ကစၢ်ယွၤပာ်လီၤဝဲဒၣ်အခၢၣ်စးသ့ၣ်တဖၣ်အံၤ ပကဘၣ်သ့ၣ်ညါ အခဲမုၢ်မဆါတနံၤညါ တၢ်လၢအမၤသးသ့ၣ်တဖၣ်န့ၣ် အိၣ်အါမးလီၤ. အဃိန့ၣ် နကြၢးအိၣ်ဒီးနနီၢ်သးပၢ်လီၤ, ဒ်သိးကဒုးဒိၣ်ထီၣ်နၤလၢကျဲမ့ၢ်ကျဲတီ, ဒီးနနီၢ်သးမ့ၢ်ဒိၣ်ထီၣ်ဒီး နနီၢ်သးမ့ၢ်ဖိသၣ်ခွါဒီး နပၢဆှၢလီၤသးမ့ၢ်သ့ဒီးတလိၣ်လၢၤဘၣ် အဝဲန့ၣ်, ဒီးနကဘၣ်အါထီၣ်ပှၢ်ထီၣ်ဒီးတဆီ ဖဲနနီၢ်သးဆံးဆၢကတီၢ်အခါန့ၣ် နကဘၣ်အိၣ်ဝဲဒၣ်လၢနနီၢ်သးအတၢ်သိၣ်လိသီလိဖီလာ်ဒီး အဝဲကသိၣ်လိသီလိနၤ, ဒီးယွၤအသးစီဆှံကသိၣ်လိသီလိနၤတဆီ, ဒီးလၢနတၢ်လဲၤခီဖျိပူၤတဆီန့ၣ် အဝဲကစၢ်ယွၤကသိၣ်လိသီလိနၤ, အဝဲန့ၣ်နကဒိၣ်ထီၣ်ဝဲတဆီတဆီလီၤ. အဃိန့ၣ် ပကြၢးအိၣ်ဒီးနီၢ်သးပၢ်, yes လၢနီၢ်သးတပၤန့ၣ် ပကြၢးအိၣ်ဒီးနီၢ်သးပၢ်, လံာ်စီဆှံဒၣ်လဲာ်, ပဝဲန့ၣ်မ်ပနီၢ်သးပၢ်န့ၣ် မ့ၢ်ဒၣ်စီၤပီလူး, စီၤပီလူးခီဖျိလၢပှၤကလုာ်အဂီၢ် ကဲဝဲနီၢ်သးပၢ်တဲဝဲ, သးထီၣ်ဖိသုလၢယ့ၣ်ၡူး, အဃိန့ၣ် ပှၤတနီၤနီၤန့ၣ် ပဝဲဒၣ်ပပှၤကညီန့ၣ် အတၢ်ဂံၢ်စၢ်တၢ်သ့ၣ်တဖၣ်န့ၣ် ပပှၤကညီန့ၣ် အတၢ်ဂံၢ်စၢ်အိၣ်ဝဲတၢ်သ့ၣ်တဖၣ် ဘၣ်ဆၣ်သနာ်က့န့ၣ် အတစဲၤခံဒံးဘၣ်. ဒီးဘၣ်မနုၤဃိယတဲဒ်န့ၣ်လဲၣ်, လၢမုၢ်မဆါတနံၤညါအံၤန့ၣ် လၢပတနီၤနီၤ ပမ့ၢ်ထံၣ်ပှၤတဂၤတၢ် ကစၢ်ယွၤအခ့အပှၤလၢတဂၤလၢအလီၤဃံၤလံန့ၣ် ပတဘၣ်မ့ၢ်ပှၤတဂၤလၢအစံၣ်ညီၣ်အီၤဘၣ်. ပဘၣ်မ့ၢ်ပှၤတဂၤလၢ တၢ်လၢယွၤပှၤကညီဂ့ၤအမၤတကမၣ်တၢ်သ့လီၤ ဒီပုၢ်ဝဲၢ်. အမ့ၢ်တမ့ၢ်လၢအ perfect ဘၣ် နကွၢ်ဝဲ စီၤအၤဘြၤဟၣ်အတၢ်ဂံၢ်စံးဘၣ်စၢၤအအိၣ်လီၤ. စီၤအၤဘြၤဟၣ်အတၢ်ဂံၢ်စံးဘၣ်စၢၤအိၣ်ယံလီၤ. စီၤဒၤဝံးအတၢ်ဂံၢ်စံးဘၣ်စၢၤအိၣ်ယံလီၤ. နကွၢ်ဝဲ စီၤပီလူးအတၢ်ဂံၢ်စံးဘၣ်စၢၤအိၣ်လီၤ. စီၤပ့းတရူးအတၢ်ဂံၢ်စံးဘၣ်စၢၤအိၣ်ယံလီၤ. အဃိန့ၣ် လၢတၢ်ဘျုးတၢ်ဖှိၣ်အစိၤန့ၣ်, အဃိန့ၣ် လၢတၢ်ဘျုးတၢ်ဖှိၣ်အစိၤန့ၣ် ကစၢ်ယွၤတစံၣ်ညီၣ်ပှၤဘၣ်. အၤမ့ၣ်. ပမ့ၢ်ဘၣ်ကွၢ် အဝဲသ့ၣ်တဲအါလိာ်သးဘၣ်ဃးလၢနီၢ်သး, တဲအါလိာ်သးဒၣ်မၤတၢ်တၢ်ထံၣ်လီၤဘျုး တဲအါလိာ်သးအိၣ်လီၤ. အဃိန့ၣ် ပထံၣ်ဘၣ်ပဖးကစၢ်ယွၤကလုၢ်ကထါ အဃိန့ၣ် ပကြၢးအိၣ်ဒီး နမ့ၢ်ဒိၣ်တုာ်ခိၣ်ပှဲၤလၢနီၢ်သးတပၤဒီး အဝဲန့ၣ်ဒုး အတလိၣ်လၢၤဘၣ် အဝဲန့ၣ်, ဒ်သိးပှၤကညီတဂၤလၢနီၢ်ခိတုၤလၢပအိၣ် 18 နံၣ် 20 ပမၤတၢ်သ့ ပလုၢ်အီၣ်လိာ်သးသ့ ပကစၢ်လုၢ်အီၣ်ပဖိပမါလီၤန့ၣ် ပမိၢ်ပပၢ်တဘၣ်လုၢ်အီၣ်လၢၤဘၣ်. အဃိန့ၣ် ဒ်န့ၣ်အသိး အဃိန့ၣ် ကဒိၣ်ထီၣ်ပှၢ်ထီၣ်အဂီၢ် အဃိန့ၣ် ပကြၢးအိၣ်ဒီးနီၢ်သးပၢ် လၢပနီၢ်သးဆံးချၢကတီၢ်ခါန့ၣ် ပှၤတနီၤနီၤတဲဝဲလၢ သုပၢ်အိၣ်လၢ အဝဲန့ၣ်မ့ၢ် ကစၢ်ယ့ၣ်ၡူးခရံာ်တဲ အဝဲန့ၣ်မ့ၢ် ကစၢ်ယ့ၣ်ၡူးခရံာ်တဲဖၤရံၤၡဲ သုပၢ်အိၣ်တၢ်တဂၤလီၤ. တၢ်အတဲဒၣ်ဒီးဖဲန့ၣ် အတဲဒၣ်ဒီးပှၤဖၤရံၤၡဲသ့ၣ်, ကစၢ်ယ့ၣ်ၡူးခရံာ်တဲဖၤရံၤၡဲသ့ၣ်တဖၣ်န့ၣ် အဲၣ်ဒိးတဲနုာ်တၢ်, အဃိန့ၣ် ကစၢ်ယ့ၣ်ၡူးခရံာ်ဟ့ၣ်အတဲဒၣ်န့ၣ် ပဘၣ်ကွၢ်က့ၤအ background, ကစၢ်ယ့ၣ်ၡူးခရံာ်တဲဒၣ်န့ၣ် အတဲဒၣ်မတၤလဲၣ်, အတဲဒၣ်ဖၤရံၤၡဲအဃိန့ၣ်, အတဲဒၣ်ဖၤရံၤၡဲသ့ၣ်တဖၣ်န့ၣ် ဖၤရံၤၡဲသ့ၣ်တဖၣ်န့ၣ် အဝဲသ့ၣ် အဲၣ်ဒိးဒိၣ်စိအဃိန့ၣ် ကစၢ်ယ့ၣ်ၡူးခရံာ်တဲဒၣ်ဒီး တၢ်ကတိၤဝဲ နဆိကမိၣ်ထံက့ၤဝဲ တၢ်ကတိၤဝဲလၢအဝဲ ယ့ၣ်ၡူးတဲဒၣ်ဒီးဖၤရံၤၡဲဆၢကတီၢ်ခါန့ၣ် ဆိကမိၣ် အဝဲတဲဝဲဒၣ် အတဲဝဲဒၣ်သုပၢ်အိၣ်လၢမူ အဝဲတဲဝဲဒၣ်ဒီးဖၤရံၤၡဲဖဲန့ၣ်ဆၢကတီၢ်ခါန့ၣ် မ့မ့ၢ်လၢစီၤပီလူးအံၤန့ၣ် တဲဒၣ်ဒီးပပှၤကလုာ်, အဃိန့ၣ် ပကဘၣ်နၢ်ပၢၢ် ပတဘၣ်ကိးပှၤကညီလၢပၢ်နီတဂၤတဂ့ၤန့ၣ် အတဲဒၣ်န့ၣ် အတဲဒၣ်မတၤလဲၣ်. ခီဖျိလၢဖၤရံၤၡဲသ့ၣ်တဖၣ်န့ၣ် အဝဲသ့ၣ် အတၢ်သိၣ်တၢ်သီဒိၣ်တလၢအဃိန့ၣ် အဲၣ်ဒိးလၢဒိၣ်စိဝဲသးအဃိန့ၣ် ကစၢ်ယ့ၣ်ၡူးခရံာ်တဲဆၢက့ၤအီၤတၢ်သူဝဲတၢ်ကတိၤဒ်န့ၣ်, အဃိန့ၣ် အဝဲစီၤပီလူးအံၤန့ၣ် အဃိန့ၣ် ပကဘၣ်နၢ်ပၢၢ်ဝဲဒၣ်တၢ်သ့ၣ်တဖၣ်အံၤ နကဲပှၤခရံာ်ဖိတနီၤနီၤ ပှၤစူၢ်က့ၤနာ်က့ၤတၢ်ဖိတနီၤ နီၢ်သးဆံး, နီၢ်သးဆံးဧါ, တနီၤနီၤမး ဘျၢထံဝံၤအိၣ်နံၣ် 20 30 မးတဖးလံာ်စီဆှံတဝးနီတဂီၢ်န့ၣ် အဃိန့ၣ် အကနၢ်ပၢၢ်ယၤ နကြၢးအိၣ်ဒီးနသရူးသရၣ်, နတၢ်အိၣ်ဖှိၣ်သရၣ်လၢအကသိၣ်လိနၤ, ကသီလိနၤ, ကမၤဘၣ်လီၢ်ဘၣ်စးန့ၣ် ဟံၣ်ဖိဃီဖိကလိၣ်, ကြၢးအိၣ်လီၤ. အိၣ်ထဲနီၢ်ခိတပၤတန့ၢ်ဘၣ် ကဘၣ်အိၣ်ဒီးနီၢ်သးလီၤ. နဘၣ်ထွဲ န body နီၢ်ခိ, နနီၢ်သးကဘၣ်ထွဲလၢ spiritual နကဘၣ်အိၣ်ဒီးနီၢ်သးခိၣ်နၢ်အံၤလီၤ. အၤမ့ၣ်. အဃိန့ၣ် ယအဲၣ်ဒိးလၢ ပဝဲဒၣ်ကသ့ၣ်ညါဘၣ်ဃးဒီးတၢ်ဂ့ၢ်ဝဲအံၤ, ပမ့ၢ်ထံၣ်ပဒီပုၢ်ဝဲၢ်လၢအလီၤဃံၤန့ၣ်, နမ့မ့ၢ်လံာ်စီဆှံဒၣ်လဲာ် နမ့ၢ်ထံၣ်နဒီပုၢ်ဝဲၢ်လၢလီၤဃံၤန့ၣ် ဝံဆၢထၢၣ်က့ၤအီၤ, တဲဝဲ ဝံဆၢထၢၣ်က့ၤအီၤ ဘါထုကဖၣ်လၢအဂီၢ် ဝံဆၢထၢၣ်က့ၤအီၤ, ဒီးပာ်ဖျါထီၣ်တၢ်အဲၣ်တၢ်ကွံ တမ့ၢ်လၢပကဘၣ်စံၣ်ညီၣ်လီၤပသးဘၣ်. အၤမ့ၣ်. အဃိန့ၣ် ယအဲၣ်ဒိးလၢပကနၢ်ပၢၢ်ဖဲပှၤတဂၤန့ၣ် တၢ်ဂံၢ်ဆူၣ်အတၢ်ဂံၢ်စၢ် အလီၤဃံၤဆၢကတီၢ်ခါန့ၣ် ပကဘၣ်ဝံဆၢထၢၣ်အီၤ. အၤမ့ၣ်. ပကဲပှၤနီၢ်သးဖိန့ၣ် ပကဘၣ်ဝံဆၢထၢၣ်, ပမ့မ့ၢ်ဒိၣ်တုာ်ခိၣ်ပှဲၤလၢသူၣ်လၢသးန့ၣ် တမ့ၢ်လၢပကဘၣ်ဟးတဲဟးဂီၤအီၤတမ့ၢ်ဘၣ်. အၤမ့ၣ်. အခဲအံၤန့ၣ် လၢ social media န့ၣ် မ့ၢ်သးတဂၤအံၤ မ့ၢ်သးတဂၤ အတဲဝဲဒၣ်သရၣ် အတဲဝဲဒၣ်သရၣ်လၢအလဲၤမၤသကိးတၢ်ဒီး အဝဲန့ၣ် အဟဲလၢပှၤတစူၢ်တနာ်တၢ်ဘၣ် background ဘျီဒီး လၢသူၣ်လၢသးန့ၣ် အကဲ baby ဒ်ယံၤလီၤ. ဖဲအနၢ်ပၢၢ်ဝဲ မထီၣ်မထးပတီၢ်လီၤ. ဒီး လၢလဲၤမၤသကိးတၢ်ဒီး လၢမုၢ်တနံၤလၢ တၢ်ဘၣ်လီၢ်ဘၣ်စးတအိၣ်လီၤဘၣ်လီၤ. အဝဲတဲလီၤတၢ်လၢ social media န့ၣ် ပဝဲဒၣ်ပထံၣ်န့ၣ် ပကဘၣ်ဘါထုကဖၣ်န့ၢ်အဂီၢ် အဝဲနာ်က့ၤကစၢ်ယ့ၣ်ၡူးခရံာ် အတၢ်အိၣ်မူဆီတလဲထီၣ် ဒီးကစၢ်ယ့ၣ်ၡူးခရံာ်ကသူအီၤလၢကျဲတဘိန့ၣ် သ့လီၤ. ဘၣ်မနုၤလဲၣ် ပှၤ follow up သ့ဒီး အ Facebook page န့ၣ်လၢ 1.1 million ညါန့ၣ် တစှၤဘၣ် ကစၢ်ယွၤကသူခဲဝဲညီ ကစၢ်ယွၤသူဝဲညီကျဲဘိဘိလီၤ. ကစၢ်ယွၤသူမ့သမံမ့သး ကစၢ်ယွၤသူ ပှၤပတီၢ်မုၢ်ဖိ ကစၢ်ယွၤသူပှၤကံၢ်ဃ့ ပှၤကံၢ်ဃ့ ကံၢ်ဃ့လၢဘ့ၣ်ခိၣ်ဒၣ်ဃ့လဲၣ်လၢသးန့ၣ် ဒိးန့ၢ်ဘၣ်ခရံာ်သး. အဃိန့ၣ် ကစၢ်ယွၤသူဝဲသ့ခဲလၢာ်လီၤ. ကစၢ်ယွၤသူဝဲနံၣ်ပြံယၤလၢစံးဘှါအံၤသမါကျါ ကစၢ်ယွၤကသူ လၢပှၤဖှီၣ်ဖိကျါ ကစၢ်ယွၤကသူ လၢပှၤတဆိကမိၣ်ပာ်ဒိၣ်ပာ်ထီအီၤနီတစဲးဘၣ် ကစၢ်ယွၤသူ ကစၢ်ယွၤသူအဃိန့ၣ် အဝဲသ့ၣ်န့ၣ်တဲတၢ်သးခုကစီၣ် အၤမ့ၣ်. ဒ်သိးမ့ၢ်သးတဂၤအံၤ အဝဲထံကမၣ်အနီၢ်သးပၢ်ဂ့ၤ ခီဖျိလၢတၢ်ဂ့ၢ်အိၣ်ဝဲန့ၣ် ပှၤတနီၤနီၤဒုး အဝဲတဲဝဲလၢနီၢ်သးန့ၣ် ဘၣ်ကိးဝဲညီလၢပၢ်အိၣ်တဂၤလီၤ. အဝဲတဲဝဲဘၣ်ကိးဝဲညီလၢပၢ်အိၣ်တဂၤလီၤ. အတဲဝဲဘၣ်ကိးညီလၢပၢ်အိၣ်တဂၤလီၤ. ပၢ်လၢအဝဲဖဲန့ၣ်ကစၢ်ယ့ၣ်ၡူးခရံာ်တဲဒၣ်အ content န့ၣ် နကွၢ်က့ၤ background န့ၣ် အတဲဒၣ်ဒီးပှၤဖၤရံၤၡဲ ဘၣ်မနုၤလဲၣ် ပှၤဖၤရံၤၡဲသ့ၣ်တဖၣ်န့ၣ် အဲၣ်ဒိးဒိၣ်စိဝဲဒၣ်. အဃိန့ၣ် ကစၢ်ယ့ၣ်ၡူးခရံာ်ဆိကဒါအီၤ အ content ဝဲန့ၣ် ကစၢ်ယ့ၣ်ၡူးခရံာ်တဲက့ၤအီၤန့ၣ် လၢစီၤပီလူးအီၤန့ၣ် တဲကဒါလၢစီၤပီလူးကၠိ စီၤပီလူးကၠိန့ၣ် စီၤပီလူးထီၣ်ဖိပှၤလၢပဝဲဒၣ်နီၢ်သးအပၢ်အဃိန့ၣ် ပဘၣ်နၢ်ပၢၢ် ဒီး အဃိန့ၣ် အဝဲဂ့ၤအတၢ် ပတမ့ၢ်တနၢ်ပၢၢ်ဘၣ်န့ၣ် မ်ပသုတဟးတဲကြီတၢ်ရ့ ပတၢ်ဂ့ၢ်တခါခါလၢအကဲထီၣ်သးန့ၣ် ယအဲၣ်ဒိးတဲဘၣ်သး တၢ်ဂ့ၢ်တခါခါလၢအတဲ ပှၤတဲတၢ်န့ၣ် တဘၣ်မ့ၢ်လၢ အဝဲအတနၢ်ပၢၢ်ဝဲလၢနီၢ်သးအပၢ် အဝဲအသးပ့ၤနီၣ်ဝဲလံာ်စီဆှံတဆၢ အသးပ့ၤနီၣ်ဝဲစီၤပီလူးကဲဝဲဒၣ်နီၢ်သးအပၢ်အဃိန့ၣ် အဝဲတဲကမၣ်ဝဲ ဒီးအဝဲအဘၢၣ်စၢၤဒီး အနီၢ်သးပၢ်အဘၢၣ်စၢၤန့ၣ် အဘၢၣ်စၢၤဒီးအနီၢ်သးပၢ်ဘၢၣ်စၢၤ တၢ်ဂ့ၢ်ကီအိၣ်အံၤလီၤ. တၢ်လၢနမၤကစၢ်ယွၤအတၢ်မၤအပူၤန့ၣ် ဘၣ်မနုၤလဲၣ် လံာ်စီဆှံပူၤန့ၣ် တၢ်အိၣ်ဖှိၣ်သ့ၣ်တဖၣ်န့ၣ် တၢ်အိၣ်ဖှိၣ်သ့ၣ်တဖၣ်န့ၣ် စီၤပီလူးသူၣ်ထီၣ်ဝဲတၢ်အိၣ်ဖှိၣ်, စီၤပီလူးဟးအိၣ်သကိးတၢ်အိၣ်ဖှိၣ် သူၣ်ထီၣ်ဝဲတၢ်အိၣ်ဖှိၣ်, အဃိန့ၣ် တၢ်လၢတၢ်အိၣ်ဖှိၣ်န့ၣ် ကဘၣ်အိၣ်ဝဲလၢတၢ်မၢဖိအဖီလာ်, ဒီးကဘၣ်အိၣ်ဝဲလၢတၢ်အနီၢ်သးပၢ်, သးထီၣ်ဖိသုလၢနီၢ်သးပၢ်အဃိန့ၣ်, စီၤပီလူးထီၣ်ဖိပှၤလၢနီၢ်သးပၢ်အဃိန့ၣ်, အဝဲတၢ်အိၣ်ဖှိၣ်သရၣ်သ့ၣ်တဖၣ်န့ၣ် အဘၣ်ဒိကနၣ်ဝဲဒၣ်တၢ်မၢဖိအကလုၢ်, ဘၣ်အခဲန့ၣ် တၢ်မၢသးထီၣ်ဖိသုလၢတၢ်သးခုကစီၣ်လၢယ့ၣ်ၡူးခရံာ်အပူၤ, အဃိန့ၣ် တၢ်အိၣ်ဖှိၣ်သ့ၣ်တဖၣ် တၢ်အိၣ်ဖှိၣ်သ့ၣ်တဖၣ် တၢ်အိၣ်ဖှိၣ်သရၣ်သ့ၣ်တဖၣ် ဒိကနၣ်ဝဲဒၣ် ကစၢ်ယွၤအတၢ်မၢဖိကလုၢ်အဃိန့ၣ် အ foundation န့ၣ် ကဘၣ်လီၤဝဲဒၣ်လၢအခိၣ်တဂၤန့ၣ် ကဘၣ်မ့ၢ်လၢကစၢ်ယွၤဃုထၢဒီး အဝဲကစၢ်ယွၤအသးကသိၣ်လိအီၤဒီး အဝဲကဆီလီၤဝဲဒၣ်တၢ်အိၣ်ဖှိၣ်သ့ၣ်တဖၣ်လီၤ. အဃိန့ၣ် နကဘၣ်အိၣ်ဝဲဒၣ်လၢတၢ်မၢဖိအဖီလာ် လၢနကဲနီၢ်သးဆံးအခါန့ၣ် အဃိန့ၣ် ဘၣ်မနုၤဃိ အဝဲတဲဝဲကကန့ၣ်လဲၣ်န့ၣ် ပှၤလၢတသ့ၣ်ညါဘၣ်သ့ၣ်တဖၣ်န့ၣ် သရၣ်တနီၤနီၤတဲပယွဲပသ့ၣ်ဒံး အဝဲထံၣ်လၢအဝဲဂ့ၤတပၤလီၤ. အဝဲတၢ်ဂ့ၢ်ကီအိၣ်က့ၤလီၤ. သရၣ်န့ၣ် အဲၣ်ဒိးမၤသကိးတၢ်ဒီးဟီတၢ်ဟီ မ့ၢ် ပှၤကညီန့ၣ် အတလၢတပှဲၤဘၣ်. နကဲခိၣ်နၢ်ဂ့ၤ နဆိကမိၣ်လၢပှဲၤ ပှၤကိးဂၤဒဲးန့ၣ် အတၢ်ဂံၢ်စံးဘၣ်ဆၣ်အိၣ် အတၢ်ဂံၢ်ဆူၣ်အိၣ် အတၢ်ဂံၢ်စၢ်အိၣ်ကိးဂၤဒဲးလီၤ. အဃိန့ၣ် ပကဘၣ်နၢ်ပၢၢ် အဝဲခီဖျိလၢ သရၣ်တတူၢ်လိာ်ဘၣ်န့ၣ် တၢ်ဂ့ၢ်အိၣ်လီၤလၢအဘၢၣ်စၢၤဒီးသရၣ်ဘၢၣ်စၢၤန့ၣ် သရၣ်အမၤတၢ်ဒီးပှၤအါဂၤ ဒီးအဝဲအီၤန့ၣ် ပကတဲယၤလၢဒီးအတၢ်အဲၣ်တီန့ၣ် တမ့ၢ်လၢအဟံးလိာ်သးဒံးဘၣ်. အီၤဒီးအတၢ်အဲၣ်တီန့ၣ် အိၣ် living together အဃိန့ၣ် လၢနမၤတၢ်လၢတၢ်ကရၢကရိဒိၣ် နကဲ ပှၤတဲအီၤလၢကဘၣ် ပှၤတဲအီၤလၢ မၤဘၣ်လီၢ်ဘၣ်စး ဘၣ်ဆၣ်နာ်က့ အဝဲတတူၢ်လိာ်ဝဲဘၣ်. တူၢ်လိာ်ဘၣ်အဃိန့ၣ် လၢနကဲခိၣ်နၢ်တဂၤ ပှၤလၢအခိၣ်ဃၢၤ နမ့ၢ်တူၢ်လိာ်တၢ်ယါန့ၣ် ပှၤလၢအခိၣ်ဃၢၤသ့ၣ်တဖၣ်ကဘၣ်ဒိဘၣ်ထံးခဲလၢာ်လီၤ. အကွၢ်တဖျါစံးအီၤ သရၣ်တဂၤတူၢ်လိာ်လၢတၢ်ယၤယၤန့ၣ် အဝဲဘၣ်ဆိကမိၣ်ကတဲဒၣ် ကဆၢတဲာ်တၢ်တခါန့ၣ် ဘၣ်ဆိကမိၣ်တၢ်ယၢ်ပာ် ယၢ်ပာ် ယၢ်ပာ် ယၢ်ပာ်လီၤ. အဃိန့ၣ် ဒီပုၢ်ဝဲၢ် နီၢ်တၢ်လၢနကဲ နီၢ်သးခိၣ်နၢ်တဂၤ တမ့ၢ်တၢ်လၢအညီဘၣ်. တမ့ၢ်တၢ်လၢအညီဘၣ်. နကဘၣ်တိကီၢ်ဒီးတၢ်အလွဲၢ်ခါလၢာ် အလွဲၢ်အါမးလီၤ. ဘၣ်ဆၣ်သနာ်က့ ပှၤကိးဂၤဒဲးန့ၣ် အတၢ်ဂံၢ်စၢ်အိၣ်လီၤ. အဝဲဂ့ၤကဘၣ်ဆီၣ်လီၤသးနီၢ်နီၢ် ကဲဖိသၣ်ဆၢကတီၢ်န့ၣ်. အဃိန့ၣ် ယနၢ်ပၢၢ်ဘၣ်, ယနၢ်ပၢၢ်လီၤမး တၢ်သ့ၣ်တဖၣ်န့ၣ်, ယနၢ်ပၢၢ် ဘၣ်ဘါထုကဖၣ်န့ၣ် ခံကပၤလၢာ်လီၤ. ပာ်ဒ့ၣ်ပာ်ကမၣ်ရ့, ပှၤကညီတဂၤန့ၣ် တဲအီၤတန့ၢ်ဘၣ်န့ၣ် နကဘၣ်မၢလၢသးစီဆှံတဲအီၤလီၤ. အဃိန့ၣ် နီၢ်နီၢ်န့ၣ် နမ့ၢ်လိၣ်တဲဘၣ်, နမ့ၢ်တတဲဘၣ်န့ၣ် အဝဲသးစီဆှံကတဲအီၤလီၤ. မုၢ်တနံၤန့ၣ် ပှၤကညီတဂၤလၢ နကွၢ်နတဲအီၤတန့ၢ်ဘၣ်န့ၣ် နသ့ၣ်ညါလံ နတလိၣ်တဲအီၤဘၣ်. ပှၤတဂၤလၢနကြၢးတဲယၤ တကြၢးတဲယၤအီၤန့ၣ် နမ့ၢ်တဲန့ၣ် ပှၤတဂၤန့ၣ် အကဆိကမိၣ်ယၤယၤလဲၣ်န့ၣ် နမ့ၢ်တတဲဘၣ်န့ၣ်ဂ့ၤလီၤ. ပှၤကညီန့ၣ် နမၢလၢသးစီဆှံတဲ, လဲၤလၢတၢ်ဘျုးတၢ်ဖှိၣ် တၢ်အဲၣ်တၢ်ကွံ တၢ်ပျၢ်လိာ်သးတၢ်ကမၣ်, မုၢ်တနံၤဘါထုကဖၣ်န့ၣ်လၢအဂီၢ် တဲဒၣ်ဒီးကစၢ်ယွၤန့ၣ် ကစၢ်ယွၤကတဲခီဖျိတၢ်လၢ ယွၤသးစီဆှံကဘှီအီၤ, ယွၤသးစီဆှံကသိၣ်အီၤ, ယွၤသးစီဆှံကမၤဘၣ်လီၤဘၣ်စးလီၤ. အဃိန့ၣ် အဝဲန့ၣ် ပမၤလိန့ၢ်တၢ်ဒီဒူၣ် တၢ်လၢတၢ်ဂ့ၢ်ကဲထီၣ်သးသ့ၣ်တဖၣ်န့ၣ် အၤမ့ၣ်. အဃိန့ၣ် တဘၣ်ဆိကမိၣ်ကမၣ်, နီၢ်သးအပၢ်ဂ့ၤ တမ့ၢ်လၢအလၢပှဲၤကိးဂၤဒဲးဘၣ်, တလၢပှဲၤနီတဂၤဘၣ် ပှၤကညီန့ၣ်. နကွၢ်လံာ်စီဆှံပူၤန့ၣ် စီၤဒၤဝံးမၤကမၣ်တၢ်, yes. စီၤပ့းတရူးမၤကမၣ်တၢ်, yes. စီၤပီလူးအံးနံၤအီၤလၢပှၤကျါန့ၣ် စီၤပ့းတရူးန့ၣ် အလၢပှဲၤယဲဘၣ်. စီၤအၤဘြၤဟၣ်န့ၣ် လံၣ်အီၣ်တၢ်ယဲလီၤ. ဘၣ်လံၣ်လံၣ်ယဲလီၤ. စီၤယၤကိာ်ဘၣ်လံၣ်လံၣ်ယဲလီၤ. နထံၣ်ဧါ, အတလၢပှဲၤနီတဂၤဘၣ်. အဃိန့ၣ် တၢ်လၢသုကြၢးဟံးန့ၢ်န့ၣ် ဟံးန့ၢ်, တၢ်လၢသုတကြၢးဟံးန့ၢ်ဘၣ်န့ၣ် ဟံးန့ၢ်တဂ့ၤလၢအဂ့ၤ, ဟံးန့ၢ်အီၤလၢအဂ့ၤ, မၤလိန့ၢ်တၢ်လၢအဂ့ၤ, ဒီးတၢ်လၢအတကြၢးဖံးန့ၢ်ဘၣ်န့ၣ် ဖဲအံၤ, တၢ်လၢအကဲထီၣ်တၢ်မၤလိသ့ၣ်တဖၣ်န့ၣ် ဟံးန့ၢ်အီၤ. အၤမ့ၣ်. အဃိန့ၣ် ပဝဲသ့ၣ်တဖၣ် ပကဘၣ်အိၣ်ဒီး ပကဘၣ်မ့ၢ်ပှၤသ့ၣ်တဖၣ် ပမ့ၢ်ထံၣ်ပဒီပုၢ်ဝဲၢ်လၢ အကဲထီၣ်သးယါလၢကလံၤကျါ, ကဲထီၣ်သးတၢ်တမံၤလၢ်လၢ်န့ၣ် ဒီပုၢ်ဝဲၢ် တဘၣ်ဆၢတဲာ်တဖဲးသးတဂ့ၤ. ပပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် အဲၣ်ဒိးထံၣ်ပှၤတဂၤ လၢအဝဲတဂၤန့ၣ် တၢ်ဘၢၣ်စၢၤဒ် တၢ်ဂ့ၢ်ကီအိၣ်ယၤလဲၣ် ပှၤတသ့ၣ်ညါနီတဂၤဘၣ်. အၤမ့ၣ်. နကဲနီၢ်သးခိၣ်နၢ်ဂ့ၤတဂၤဂ့ၤ နကဆၢတဲာ်တၢ်တခါခါလၢနကမၤတၢ်န့ၣ်, အဃိန့ၣ် အကဲထီၣ်ဝဲဒၣ် တၢ်ဖးကိးညါတၢ်ဝဲန့ၣ်, တဲဝဲ ခီဖျိလၢတၢ်ဂ့ၢ်သ့ၣ်တဖၣ်န့ၣ်ကဲထီၣ်အဃိဒီး တဘၣ်ဆိကမိၣ်လၢအဘၣ်တပၤဃီတဂ့ၤ, ခံပၤလဲၣ်လီၤ. နခိၣ်နၢ်ဂ့ၤတဘျီတခီၣ်အဂ့ၢ်တၢ်ဂ့ၢ်စံးဘၣ်ဆၣ်အိၣ်, ပဝဲဒၣ်လဲာ်ဂ့ၤ ပတၢ်ဂ့ၢ် ဘၣ်မနုၤအဃိ ယတဲညါယၤဒၣ်လဲာ်ဂ့ၤန့ၣ် ယတၢ်ကမၣ်အိၣ်ဒီဒူၣ်, ယတၢ်ဂ့ၢ်စံးဘၣ်ဆၣ်အိၣ်ဒီဒူၣ်, ယတၢ်လီၤတူာ်လီၤကာ်အိၣ်ဒီဒူၣ်, ယနီၢ်သးဘီၣ်ဃာ်န့ၣ်ဂ့ၤ ယတဲဒၣ်ဒ်သိးအီၤယဲလီၤ, ယသ့ၣ်ညါလီၤယသးလီၤ. ယတဲကမၣ်ဘၣ်တၢ်ဒီဒူၣ်, ဘၣ်ဆၣ်သနာ်က့ ကစၢ်ယွၤစံၣ်ညီၣ်ယၤ, no, ကစၢ်ယွၤအဲၣ်ပှၤ ဘၣ်သ့ၣ်ညါအဃိန့ၣ် တုၤမ့ၢ်ယလဲၤခီဖျိဘၣ်တဆီတဆီတဆီ ယသ့ၣ်ညါတၢ်အဃိန့ၣ် ယွၤသးစီဆှံန့ၣ် သိၣ်ဃီၣ်ယၤယၤ, အဃိန့ၣ် ယမ့ၢ်ထံၣ်လၢယဒီပုၢ်ဝဲၢ်လီၤဃံၤတဂၤန့ၣ် တမ့ၢ်ဘၣ်လၢယဘၣ်ကတိၤဟးဂီၤဘၣ်, မ့မ့ၢ်ယကဘၣ်ဘါထုကဖၣ်န့ၢ်အီၤ, မ့မ့ၢ်ယကဘၣ်ဟ့ၣ်ဂံၢ်ဟ့ၣ်ဘါအီၤ, မ့မ့ၢ်ဘၣ်ယကဘၣ် ဆှၢအီၤလၢတၢ်ထုကဖၣ်, တၢ်ဂ့ၢ်လၢအမၤသးတမံၤလၢ်လၢ်န့ၣ်အိၣ်ဒီး အလီၢ်ခံန့ၣ်အိၣ်ဒီး တၢ်ကီတၢ်ခဲအမျိုးမျိုးလၢနကဆၢတဲာ်အီၤတခါခါန့ၣ် အိၣ်ဝဲအါမးလီၤ. အဃိန့ၣ် ပှၤတဂၤန့ၣ် သးစီဆှံသိၣ်လိသိၣ်ဃီၣ်န့ၣ်လီၤ. ယွၤသးစီဆှံဂ့ၤသိၣ်ဃီၣ်ယၤလီၤ. ဝဲတတဲယၤဘၣ် ကစၢ်ယွၤသးစီဆှံဒုးနၢ်ပၢၢ်ယၤ, တၢ်ဝဲန့ၣ်ကမၣ် ကဒုးသ့ၣ်နီၣ် သးစီဆှံန့ၣ် ကဒုးသ့ၣ်နီၣ်နၤတၢ်လၢခဲလၢာ်လီၤ. တဲဝဲ သးစီဆှံန့ၣ်ကပာ်ဖျါနၤတၢ်ဒိၣ်ယိာ်ယံလီၤ. ယွၤအသးန့ၣ်သိၣ်နၤယၤန့ၣ်, အဃိန့ၣ် ပအိၣ်အံၤဒီးတၢ်ဒိသူၣ်ဒိသး ပပှၢ်ထီၣ်လၢနီၢ်သးတနံၣ်ဘၣ်တနံၣ်န့ၣ် ပတၢ်စံးတၢ်ကတိၤဂ့ၤ အကဲထီၣ်ဂ့ၤ အကဲထီၣ်ဂ့ၤ တၢ်တံာ်စီၣ်မး အဃိန့ၣ် ပမၤလိန့ၢ်တၢ်လၢနၢ်ဃိန့ၣ် ယအဲၣ်ဒိး share အဃိန့ၣ် တၢ်ဂ့ၢ်သ့ၣ်တဖၣ်လၢအမၤသးန့ၣ် တဘၣ်ထံၣ်လၢ နီၢ်သးအပၢ်ဝဲန့ၣ် ဒ်န့ၣ်ဒ်န့ၣ်တဂ့ၤ, အဝဲကဆၢတဲာ်ဒၣ်န့ၣ် အဝဲကဆၢတဲာ်ဒၣ်န့ၣ် မ့ၢ်တၢ်လၢအကီဒိၣ်မးလီၤ တၢ်ဝဲန့ၣ်. အဃိန့ၣ် နမ့ၢ်အိၣ်ဘၣ်လၢအလီၢ်ဂ့ၤတညီဘၣ်. အဃိန့ၣ် ဘၣ်ကွၢ်ဒၣ်ယၤပာ်ယၤပာ်လီၤ. အဃိန့ၣ် သးစီဆှံကသိၣ်လိအီၤလီၤ. သးစီဆှံကသိၣ်လိယၤလီၤ. ဒ်သးစီဆှံသိၣ်လိယၤအသိး ယနာ်သပှၢ်တၢၢ်လၢမုၢ်တနံၤန့ၣ် သးစီဆှံကသိၣ်လိယၤလီၤ. ကဒုးနၢ်ပၢၢ်လီၤ, ကဒုးလီၤကပၢၤလီၤ, သးစီဆှံကဒုးလီၤကပၢၤကသးလီၤ. အၤမ့ၣ်, အဝဲန့ၣ် အလီၢ်အိၣ်လၢပဝဲဒၣ်လၢနီၢ်သး အဃိန့ၣ် လံာ်စီဆှံတဲဝဲဒၣ်ဒ်ဧါ, လံာ်စီဆှံတဲဝဲဒၣ်လၢ အဝဲ မ့ၢ်ထံၣ်ပဒီပုၢ်ဝဲၢ်န့ၣ် ပဘၣ်ဝံဆၢထၢၣ်န့ၣ်, အၤမ့ၣ်, ပမ့ၢ်ထံၣ်ပဒီပုၢ်ဝဲၢ်န့ၣ် ပဘၣ်ဝံဆၢထၢၣ်က့ၤအီၤန့ၣ်. အဃိန့ၣ် အလီၢ်အိၣ်လၢပဝဲဒၣ် ပကဘၣ်လဲၤဒၣ်လၢတၢ်ဘျုးတၢ်ဖှိၣ်မး by grace, not by law. အဃိန့ၣ် အဝဲန့ၣ် မ်ပကနၢ်ပၢၢ်, မ်ပကပာ်နး လၢတၢ်ကလုာ်ကလုာ်ပူၤ, ပှၤကညီတဘျီဃီန့ၣ် နနၢ်တပၢၢ်လၢၤဘၣ် တၢ်သ့ၣ်တဖၣ်န့ၣ် သးစီဆှံကသိၣ်လိနၤ, သးစီဆှံကဒုးနၢ်ပၢၢ်နၤ, သးစီဆှံကမၤဘၣ်လီၢ်ဘၣ်စး ကသးန့ၣ်သိၣ်ဃီၣ်နၤလီၤ. သးစီဆှံသးန့ၣ်သိၣ်ဃီၣ်နၤလီၤ. မုၢ်တနံၤ ကဒုးနၢ်ပၢၢ် ဒ်အဒုးနၢ်ပၢၢ်ဝဲအသိးဒီး ဒ်ကဲခိၣ်နၢ်အဃိန့ၣ်, အဃိန့ၣ် တဘျီတခီၣ် နကပာ်ထီၣ်တၢ်သိၣ်တၢ်သီလၢလံာ်မုၢ်ဖျၢၣ်ယၤန့ၣ် တန့ၢ်ယဲဘၣ်. ပှၤတဂၤန့ၣ် သးစီဆှံမ့ၢ်တတဲနၤလၢတဲအီၤတဂ့ၤန့ၣ် နမ့ၢ်တဲအီၤန့ၣ် ကကဲထီၣ်တၢ်သး, သးစီဆှံန့ၣ် မ့ၢ်တဲနၤလၢ အတၢ်ဆၢကတီၢ်မ့ၢ်ဘၣ်လၢတဲမး မ့ၢ်ထိၣ်ဟူးထိၣ်ဂဲၤနၤ လီၤတံၢ်လံယၤန့ၣ်, မ့မ့ၢ်နတဲဆၢကတီၢ်န့ၣ် နတဲန့ၣ် ကစၢ်ယွၤဆီတလဲလီၤ. အဆၢကတီၢ်ဘၣ်သးစီဆှံမ့ၢ်တမၢနၤဘၣ် နတဲန့ၣ် အဝဲန့ၣ်ကကဲထီၣ်တၢ်ထီဒုၣ်ထီဒါနၤလီၤ. ယဲၢ် ပှၤကညီတဂၤန့ၣ် အိၣ်ဒီးအဆၢကတီၢ် အဆၢကတီၢ်လီၤ. ဆၢကတီၢ်လၢဆီတလဲ, ဆၢကတီၢ်လၢသးဖှံ, ဆၢကတီၢ်လၢဟီၣ်, ဆၢကတီၢ်လၢလဲၤ, ဆၢကတီၢ်လၢနံၤ, အဃိန့ၣ် ဆၢကတီၢ်လၢဆီတလဲအိၣ်ဝဲလီၤ. အ season ဒ်တၢ်ဆၢကတီၢ်အိၣ်လၢဟီၣ်ခိၣ်အသိး တ season ဘၣ်တ season န့ၣ်, အၤမ့ၣ်, မၤလိတၢ်လၢ ပဘၣ်မၤလိတၢ်လီၤ, ပဘၣ်မၤလိတၢ်လီၤ, ဒီပုၢ်ဝဲၢ်, ပဘၣ်မၤလိတၢ်လီၤ. ပမ့ၢ်ဒၣ်ပှၤမၤလိတၢ်ဖိလီၤ. အဃိန့ၣ် ပကဘၣ်နၢ်ပၢၢ်ဝဲတၢ်ခူသူၣ်သ့ၣ်တဖၣ်လီၤ. အဃိန့ၣ် ပတဘၣ်နာ်တခီတၢၤတၢ်တဂ့ၤ. နကဲနီၢ်သးခိၣ်နၢ်တဂၤ အဝဲကဲပှၤသးစၢ် ဒီး စးဂီၤနံၣ်န့ၣ်လီၤ ဟဲထီၣ်ဝဲန့ၣ်. အဃိန့ၣ် လံာ်စီဆှံတဲဝဲဒၣ် နကဃုထၢထီၣ် နကပာ်ထီၣ်တၢ်အိၣ်ဖှိၣ်သရၣ်တဂၤန့ၣ် နကဘၣ် တဘၣ်မ့ၢ်ပှၤကဲထီၣ်သီအပျဲၢ်အဘီၣ်ဘၣ် တဲဝဲ. လံာ်စီဆှံတဲဝဲဒၣ် တဘၣ်တမ့ၢ်ပှၤကဲထီၣ်သီအပျဲၢ်အဘီၣ်ဘၣ်. ကတဲယၤလီၤ. တဘၣ်မ့ၢ်ပှၤကဲထီၣ်သီအပျဲၢ်အဘီၣ်ဘၣ် တဲဝဲ. မ့မ့ၢ်ကဲထီၣ်သီအပျဲၢ်အီၤ ဒ်သိးမုၣ်ကီၤလံၢ် ထံၣ်ဧါ, ဖဲ 1 တံၤမသ့း ဆၢဒိၣ် 3 ဆၢဖိ 6 န့ၣ်, တမ့ၢ်ဘၣ်ပှၤကဲထီၣ်သီအပျဲၢ်အဘီၣ်ဘၣ် ဒ်သိးအသုတပာ်ထီၣ်ထီအသး, ဒီးလီၤတဲာ်ဆူမုၣ်ကီၤလံၢ်အတၢ်လီၤကမၣ်အပူၤတဂ့ၤန့ၣ်ဧါ. အဝဲန့ၣ်အဃိန့ၣ် အဝဲပနီၢ်သးဘီၣ်ခါန့ၣ်ဂ့ၤ ပတၢ်သူတၢ် တၢ်စံးတၢ်ကတိၤ တၢ်ပိၢ်တၢ်တဲသ့ၣ်တဖၣ်န့ၣ် အကဲဝဲဒၣ်ပတဲဒၣ်န့ၣ် တမ့ၢ်ဟဲလၢ emotion တနီၤ, အတဟဲခဲလၢာ်လၢသးစီဆှံဘၣ်. အဃိန့ၣ် ပဘၣ်ပလီၢ်သး မုၣ်ကီၤလံၢ်သူပတၢ်အိၣ်မူတနီၤ ကဲထီၣ်ဝဲတၢ်လီၤဃုာ်လီၤဃုာ်. ခီဖျိန့ၣ် ယဲယမၤလိန့ၢ်တၢ်လၢတၢ်သ့ၣ်တဖၣ်အဃိန့ၣ် ယဒိသူၣ်ဒိသးသ့, နသးဘီၣ်န့ၣ် နသးချ့ နသး, ပှၤမ့ၢ်တဲတစဲးန့ၣ် ဘၣ်သးဆဲးကျဲးတစဲး. အဃိတၢ်လၢပဟဲထီၣ်တၢ်သ့ၣ်တဖၣ်န့ၣ် ယနၢ်ပၢၢ်သ့, ပဘၣ်ဘါထုကဖၣ်လၢအဝဲသ့ၣ်အဂီၢ်, လၢအဝဲသ့ၣ်အဂီၢ်အါလီၤ. ဒ်သိးသးစီ နမ့ၢ်တဲလၢနကစၢ်ဘၣ်မနုၤလဲၣ်, ယနုာ်လီၤ Zoom ပူၤလၢအ Zoom ပူၤတဘျီအံၤ လၢ အဝဲပုၢ်ဒ့တဂၤန့ၣ်, မ့ၢ်သးတဂၤန့ၣ်, ယနုာ်လီၤ Zoom ပူၤ ယတဲတၢ်ပူၤ ယသ့ၣ်ညါတၢ်ပာ်သးန့ၣ် ယသ့ၣ်ညါ, ယတဲတၢ်တကတၢၢ်ဘၣ် အဝဲဖၠးတဲတၢ်လၢတၢ်ပၢၢ်စၢၤလံ, တၢ်တဘၣ်သးဘၣ်ဒ်လဲၣ်. အဃိန့ၣ် နဆိကမိၣ်ဘၣ်, အဃိန့ၣ် အသးချ့န့ၣ်မး အသး, အဃိန့ၣ် အကဲဒီးပှၤမံၤဟူသၣ်ဖျါယၤန့ၣ် လၢလီၢ်ကသးအခါန့ၣ်, အဃိန့ၣ် ကစၢ်ယွၤအသးကဆိၣ် တနံၣ်တစဲး တနံၣ်တစဲး အနံၣ်မ့ၢ်အါထီၣ်န့ၣ် တၢ်သ့ၣ်တဖၣ်န့ၣ် ကထံၣ်လီၤက့ၤအတၢ်သူတၢ်ကမၣ်လီၤ. ကဃ့ကညးပှၤလၢအဒိၣ်န့ၢ်အီၤသ့ၣ်တဖၣ်လီၤ. အၤမ့ၣ်. သးစီဆှံဂဲၤလီၤ, သးစီဆှံကသိၣ်လိနၤခဲလၢာ်လီၤ, သးစီဆှံကဖျိးဝဲခဲလၢာ်လီၤ. ကစၢ်ယွၤပိာ်သွံနၤန့ၢ်ခဲလၢာ်လီၤ တၢ်သ့ၣ်တဖၣ်န့ၣ်. ယဲယတဲဒၣ်လၢယတၢ်လဲၤခီဖျိအဃိန့ၣ်, အၤမ့ၣ်, ယတဲဒၣ်လၢယတၢ်လဲၤခီဖျိဒီးတၢ်သ့ၣ်တဖၣ်အဃိန့ၣ်, အဃိန့ၣ် ပဘၣ်ပလီၢ်သး ဖဲပနီၢ်သးဆံးခါန့ၣ် အဂ့ၤကတၢၢ်လၢ ပဘၣ်ပလီၢ်သးလၢ သုမုၣ်ကီၤလံၢ်သုတသူပတၢ်အိၣ်မူတဂ့ၤ. ဘၣ်မနုၤလဲၣ်, ပကြၢးအိၣ်ဒီးတၢ်သ့ၣ်တဖၣ်န့ၣ် စဲဃဲၤလီၤ. ပကြၢးအိၣ်ဒီးတၢ်သ့ၣ်တဖၣ်စဲဃဲၤလီၤ. ပကြၢးအိၣ်ဒီးနီၢ်သးအပၢ်က့ၤလီၤ. ခီဖျိလၢအဝဲန့ၣ်, ခီဖျိလၢအအိၣ်ဒီး, ယဆိကမိၣ် အဝဲအိၣ်ဒီး တၢ်နီၤတၢ်ဘျးဒ်တမ့ၢ်လၢ တၢ်လၢပှၤတဲတၢ်တပၤန့ၣ်တအိၣ်, တၢ်လၢနကဒဲစုတပၤန့ၣ်ဒဲသီၣ်ဘၣ် ဒီပုၢ်ဝဲၢ်. တၢ်ဂ့ၢ်ကီအိၣ်လၢ အဝဲတပၤယံၤ, အဝဲတပၤကဆၢတဲာ်ဝဲ, အဃိန့ၣ် နကကဲခိၣ်နၢ်တဂၤန့ၣ် နကဘၣ်ဆၢတဲာ်တၢ်န့ၣ် မ့ၢ်တၢ်လၢအကီလီၤ. မ့ၢ်ကွၢ်လၢလံာ်စီဆှံအ context ဒုး တၢ်သ့ၣ်တဖၣ်န့ၣ် တဘၣ်အိၣ်ဘၣ်မးနီၤ. တၢ်သ့ၣ်တဖၣ်န့ၣ် တဘၣ်အိၣ်ဘၣ်အဃိန့ၣ် ပဘၣ်နၢ်ပၢၢ်တၢ်လၢတၢ်ခဲလၢာ်အမၤသးန့ၣ်. အဃိန့ၣ် မ်ပကသ့ၣ်ညါပှၤသ့ၣ်တဖၣ်လၢ ဘါထုကဖၣ်န့ၣ်လၢအဝဲသ့ၣ်ခံကပၤဒဲးလၢအဂီၢ်, ကစၢ်ယွၤသူခံကပၤလီၤ လၢအလီၢ်ဒၣ်ဝဲန့ၣ်, ကစၢ်ယွၤဒၣ်လဲာ်ပျးယၤနီၢ်ဆိန့ၣ် ပှၤမ့ၢ်သးတဂၤန့ၣ် ကစၢ်ယွၤက bless အီၤဒီဒူၣ်, မုၢ်တနံၤန့ၣ် ကကဲဒိၣ်န့ၢ်အဝဲန့ၣ်မး, အကကဲဒိၣ်န့ၢ်အဝဲန့ၣ်မး, မ့ၢ်သးလၢကီၢ်ပယီၤအမံၤဒိၣ်တဂၤန့ၣ်, ကစၢ်ယွၤပျးဆိယၤလၢပူၤကွံာ် 2 နံၣ် 3 နံၣ်န့ၣ်, အဃိန့ၣ် ဒ်ကစၢ်ယွၤပျးန့ၣ် မုၢ်တနံၤကဲထီၣ်လီၤန့ၢ်ယၤ, ကစၢ်ယွၤဃုထၢအီၤလီၤန့ၢ်ယၤ ဟ့ၣ်မ့ၢ်သူန့ၣ် ကစၢ်ယွၤဃုထၢအီၤလီၤ. အကဲပှၤအံၤတဃၣ်ဖိ, ဆီတလဲ 2 နံၣ် 3 နံၣ်န့ၣ်လီၤ. ယ့ၣ်ၡူးဃုထၢအီၤလီၤ. ကစၢ်ယွၤပျးလၢမုၢ်တနံၤ အမံၤဒိၣ်န့ၣ် မ့ၢ်သးလၢအမံၤဒိၣ် ပၢ်တကိးန့ၣ်, ကစၢ်ယွၤပျးန့ၢ် 2 နံၣ် 3 နံၣ်န့ၣ် လၢအတဘျၢထံဒံးဘၣ်န့ၣ်, ကစၢ်ယွၤပျး, အဝဲကကဲဒိၣ်န့ၢ် အမံၤကဒိၣ်န့ၢ် ပၢ်တကိးန့ၣ် အဃိန့ၣ် လၢအနီၢ်သးပၢ်ဂီၢ်ဒီး ကဘၣ်ဆၢတဲာ်ဝဲန့ၣ်ကိးအံၤ, ဘၣ်မနုၤလဲၣ် အဝဲအိၣ်ဒီးအတၢ်ပိာ်မုၣ်တဖျီသးဘၣ်, အိၣ်ဒ်သိးသိးယါလီၤ. အဝဲနီၢ်သးပၢ်တဂၤဒီး ပှၤကဘၣ်ဒိဘၣ်ထံးလၢအတၢ်ကရၢကရိဒီဒူၣ်ယံၤလီၤ. အမ့ၢ်တတဲဘၣ် မ့ၢ်တဆၢတဲာ်ဘၣ်တၢ်တခါခါန့ၣ် ပှၤလၢအခိၣ်ဃၢၤကထံၣ်အီၤ, နကဲနီၢ်သးပၢ်နဟးတူၢ်လိာ်တၢ်ခဲလၢာ်. အဃိန့ၣ် အဝဲကတဲတဲဆၢဝဲဒၣ် တုၤမ့ၢ်တဲဝဲလၢ တမၤဘၣ်လီၢ်ဘၣ်စးအသးဘၣ်လီၤဒီး လၢနတဂၤတဲအီၤလၢ ပလဲၤတကိးတၢ်တသ့ဘၣ်. မ့ၢ်ဘၣ်န့ၣ် ပှၤခိၣ်ပှၤဃၢၤန့ၣ် ကတဲဒီဒူၣ်အီၤ, နကဲနီၢ်သးပၢ်နဟးဟံးတၢ်ခွဲးတၢ်ယာ်ခဲလၢာ်ခဲဆ့, တကဲလီၤသးလံာ်စီဆှံအဃိန့ၣ် ပဘၣ်နၢ်ပၢၢ်အီၤ. အဝဲကဆၢတဲာ်တၢ်တခါန့ၣ်ဂ့ၤ ကွၢ်ဝဲအကပၤပၤယဲလီၤ. ဆိကမိၣ်ဝဲဘျီ အမျိုးမျိုးမးယဲလီၤ. ဆိကမိၣ်ဝဲဒ်ခံခီယၢ်ပၤလီၤ. အဃိန့ၣ် ကဆၢတဲာ်ကီကီ တဆၢတဲာ်ကီကီအဃိန့ၣ် လၢတၢ်ဂ့ၢ်အဘၢၣ်စၢၤအဃိန့ၣ် ခဲအံၤန့ၣ် သရၣ်တနီၤနီၤ အဝဲသ့ၣ်ဒုၣ်ဒွဲၣ်စံးအၢဟံးထီၣ်ဝဲ video တပာ်ဒ့ အဃိန့ၣ် တကြၢးတဘၣ်ဘၣ်တၢ်သ့ၣ်တဖၣ်န့ၣ်, အဝဲအီၤဒုး အ follow network အါန့ၣ် အတဲတဘျီဃီန့ၣ်, ဒီးအတဲဝဲဒ်နကနၣ်လဲၤဘၣ်ဂ့ၢ်ဘၣ်ဂီၢ်အံၤလီၤနီၤ လၢအတၢ်တပၤ, တၢ်မၤအတဲအါန့ၣ် ပၣ်ဃုာ်ဒီး တၢ်တသူၣ်တမံသးတမုာ်ဘၣ်အံၤလီၤ. အမ့ၢ်တၢ်သူၣ်တမံသးတမုာ်ဘၣ် လၢနပာ်ဂ့ၢ် တဲဝဲဒီး ကွၢ်ဝဲဒၣ်လၢ တၢ်ဖံးတၢ်မၤ ကဘၣ်ဒိဘၣ်ထံး ပှၤလၢပှၤခိၣ်ဃၢၤကကၢၣ်ကကီကကီ, ကအိၣ်ဝဲလၢပှၤခိၣ်ပှၤဃၢၤ, အဝဲ နကဲလၢတၢ်မၤ နမၤလၢကစၢ်ယွၤတၢ် နကဲလၢနီၢ်သးပၢ်တဂၤ, နတူၢ်လိာ်တၢ်ကစၢ် လံာ်စီဆှံတကဲလီၤသး ပှၤကတဲဒီးနၤ တၢ်န့ၣ်ကဘၣ်ဆၢတဲာ်ဝဲဒၣ်. အဃိန့ၣ် တၢ်လၢကဂ့ၢ်ကကဲအသးတခါခါန့ၣ် ပတဘၣ်ဆၢတဲာ်အီၤလၢ တကပၤဒ့ဘၣ်. ပဘၣ်နၢ်ပၢၢ်လၢ နီၢ်သးအပၢ်အီၤဒီးတဲဆၢဝဲဒၣ်နီၤ တၢ်မၤအဝဲတကွၢ်လၢ်မး, အမ့ၢ်ကွၢ်လၢ်လဲၤဟီသရၣ်ကန့ၢ်လၢ တၢ်သ့ၣ်တဖၣ်န့ၣ် အနီၢ်သးပၢ်ဝဲန့ၣ် အတကွၢ် social media ဘၣ်, အတကနၣ်ဃုာ်တၢ် Facebook ဘၣ်, အဃိန့ၣ် အဝဲဟီသရၣ်ကိးမုၢ်နံၤဂ့ၤ ဟီသရၣ်န့ၣ်န့ၣ် ကစၢ်ယွၤသးစီဆှံမၤတၢ်လၢအပူၤလီၤ. အနီၢ်သးပၢ်န့ၣ် သးစီဆှံကစၢ်ယွၤဃုထၢအတၢ်ဃုထၢတပှၢ်တၢၢ်လီၤ. ကစၢ်ယွၤပျဲအဘျီဘျီ ဘျီဘျီ, ဒီးလၢအဃိန့ၣ်ဂ့ၤ ယနၢ်ဟူတၢ်သးခုကစီၣ်လၢအဃိ, လၢအဃိဒီး အတဲကိးယ့ၣ်ၡူး ယကိးဒီး ယတၢ်အိၣ်မူဂ့ၤ, ယဒိးန့ၢ်ဘၣ်ယ့ၣ်ၡူးခီဖျိလၢအတၢ်ကတိၤအဃိလီၤ. အဃိန့ၣ် အ့းဖ့းစူး အဆၢဒိၣ် 1 အဆၢဖိ 13 န့ၣ် သုကဘၣ်နၢ်ဟူတၢ်သးခုကစီၣ်ဒီး အဝဲန့ၣ် ကစၢ်ယွၤအမ့ၢ်တီ ပဝဲပဘျီစၢၤလၢခရံာ်ဖိအဃိန့ၣ် ပကဲထီၣ်ခရံာ်ဖိတန့ၣ်အဃိန့ၣ် ပတၢ်အိၣ်မူဆီတလဲဒ်သိးပှၤအံၤဃါဖိ, ခီဖျိအဝဲအတၢ်ကတိၤတထံၣ်ဒီး ယကၠီၣ်ထံသးဒ်သိးတၢ်ဟဲဘၣ်ထံးဧါ, ယနီၣ်သးဒ်သိးပှၤခရံာ်ဖိနီၣ်သး ယနာ်ကစၢ်ယ့ၣ်ၡူးခရံာ်ဖးယံာ်လံ. အဃိန့ၣ် တၢ်သ့ၣ်တဖၣ်လၢအမၤသးန့ၣ် ဒီပုၢ်ဝဲၢ် ပတဘၣ်ဆၢတဲာ်အီၤတပာ်ဒ့ဘၣ်, ပတဘၣ်စံၣ်ညီၣ်ဘၣ်, ပမ့ၢ်ပှၤစူၢ်က့ၤနာ်က့ၤတၢ်ဖိ, အဝဲအမၤခရံာ်တၢ်မၤ, အဝဲတဂၤမၤခရံာ်တၢ်မၤ, အဝဲတဂၤမၤယွၤတၢ်မၤဒ်သိးသိးလၢ အဝဲန့ၣ် အခဲလၢာ်န့ၣ် အဘၣ်ဒိဝဲဒၣ် အဃိန့ၣ် အကဲဝဲဒၣ်မၤခရံာ်တၢ်မၤဒ်သိးသိးလီၤ. အဝဲန့ၣ် ပကဘၣ်နၢ်ပၢၢ်, အဃိန့ၣ် ပကဘၣ်နၢ်ပၢၢ် အဃိန့ၣ် အဘၣ်ဒိကစၢ်ယွၤအလၤကပီၤခဲလၢာ်လီၤ. နမ့ၢ်တဲဆါအီၤဒီး အဘၣ်ဒိကစၢ်ယွၤအလၤကပီၤ, နမ့ၢ်တဲလၢအဘၣ်ဒိ အဃိန့ၣ်ပှၤထံၣ်ဧါ, ဘၣ်မနုၤအဃိ နဘၣ်နၢ်ဟူတၢ်သးခုကစီၣ်လဲၣ်. ယဲစ့ၢ်ကီး ယနၢ်ဟူတၢ်သးခုကစီၣ်လၢ သရၣ်ဒ့ဘ့ၣ်လါလီၤ. တဲလၢယကိးယ့ၣ်ၡူး, ခီအံၤထူဒီးပယၤမၤသး ယနီၣ်သးယၤ ဟ့ ယကနၣ်တၢ်လၢ Facebook ဃးတၢ်ငဲၤငဲၤငဲၤ အဃိန့ၣ် ယနၢ်ဟူဖဲစးထီၣ်မး ယတၢ်အိၣ်မူန့ၣ် ယပီၢ်ယၢ်လီၤက့ၤသးဒီး ယကိးကစၢ်ယ့ၣ်ၡူးခရံာ်ဒီး လၢခံကစၢ်ယ့ၣ်ၡူးခရံာ်ဟဲလၢယအိၣ်, လၢအဝဲဒၣ်ပူၤသုဘၣ် သုဝဲစ့ၢ်ကီးနၢ်ဟူတၢ်မ့ၢ်တၢ်တီအကလုၢ်ကထါဒၣ်ဝဲ, တၢ်အုၣ်က့ၤခီၣ်က့ၤသုအတၢ်သးခုကစီၣ်, သုစူၢ်က့ၤနာ်က့ၤစ့ၢ်ကီးတၢ်ဝံၤဒီး သုဘၣ်တၢ်ဃံးဃာ်လၢသးစီဆှံဘၣ်ဃးတၢ်စံးပာ်န့ၣ်လီၤ. ယတၢ်အိၣ်မူန့ၣ် အစးထီၣ်ဝဲဒၣ်လၢလံာ်စီဆှံတဆၢ ဒ်သရၣ်ဒ့ဘ့ၣ်လါ အဝဲအတဲတၢ်သးခုကစီၣ် ယနၢ်ဟူဘျီဒီး ယကိးကစၢ်ယ့ၣ်ၡူး ယနာ်ခရံာ် ယနံၣ်အိၣ် 30 ဘျဲၣ်လံ. ယလီၤစၢၤ အဝဲန့ၣ် ယတၢ်အိၣ်မူဆီလဲလီၤ. ကိာ်ပူၤဂီၤဘျုး မဲဂီၤသူ အီတဘျုးဖဲန့ၣ် အီမီၤထူဖဲန့ၣ် အီဘံယၤဖဲန့ၣ် အီသံးဖဲန့ၣ် တဲတၢ်ဖဲနၢ်စိၤ ဟးကွၢ်တၢ်ဖဲနၢ်စိၤလဲၤလဲၤလီၤ. အိၣ်မူလၢတၢ်အိၣ်မူကျးဒၣ်လဲာ်လဲာ်လီၤ. တလီၤဂာ်ခရံာ် အိၣ်ထဲဝဲအံၤဃါဖိက့ၢ်ဂီၤလီၤ. တတဲကစၢ်ယွၤကလုၢ်ကထါ, တၢ်မ့ၢ်လီၤဘၣ်လၢသရိာ်န့ၣ် စံၣ်ဖးထီ, နၢ်ဃုာ်ဒၣ်, သးစီဆှံတဃံးဃာ် နပျံၤတၢ် အိၣ်ထဲနပျံၤတၢ်. စီၤပ့းတရူးန့ၣ် တုၤလၢသးစီဆှံလီၤဝံၤမး တၢ်လီၣ်ဖျါအိၣ် တၢ်သူၣ်ဒူသးဒူအိၣ် သ့ၣ်ညါ ယအဲၣ်ဒိး share အဝဲမၤကစၢ်ယွၤတၢ်မၤဒီး အဃိန့ၣ် ပှၤလၢအစံၣ်တဲၤတဲလီၤကစၢ်ယွၤကလုၢ်ကထါလၢတၢ်သူၣ်က့သးကါဒီး လၢကစၢ်ယွၤလၤကပီၤအဂီၢ်လီၤ. လၢတၢ်သးဘျၢလၢကစၢ်ယွၤလၤကပီၤအဂီၢ်လီၤ. စီၤပီလူးတဲဝဲ ရှဲလီၤ. လၢကစၢ်ယ့ၣ်ၡူးခရံာ်အဂီၢ်လဲၤလဲၤလီၤ. ယဲ အဘျုးအဖှိၣ်ခဲလၢာ်လီၤ. အဃိန့ၣ် ပဘၣ်နၢ်ပၢၢ် အၤမ့ၣ်. ဖဲနီၢ်သးဆံးခါဒီး ကစၢ်ယွၤခွဲးလိာ်လီၤ. ဖိသၣ်ခါန့ၣ် နကဲမိၢ်ပၢ် နဖိသၣ်မၤတၢ်ကမၣ်န့ၣ် နခွဲးလိာ်ယလီၤ. ဒ်နခွဲးလိာ်န့ၣ် နပၢ်ခွဲးလိာ်နၤအဃိန့ၣ် ယဲဂ့ၤကစၢ်ယွၤခွဲးလိာ်ယၤအဃိ ယၤန့ၣ် ယသ့ၣ်ညါအဃိန့ၣ် ယခွဲးလိာ်ပှၤညီသ့လီၤ. ဒီးကစၢ်ယွၤသးစီဆှံန့ၣ် သိၣ်ဃီၣ်ယၤ ကယီကယီန့ၣ် ယနၢ်ပၢၢ်ဝဲတၢ်သ့ၣ်တဖၣ်အံၤ. အဃိန့ၣ် ပမၤတၢ်လၢခရံာ်အဘီမုၢ်ဒ်သိးသိးလီၤ. ပတဘၣ်ပာ်တၢ်ဒူတၢ်ဆၢ ဘၣ်နၢ်ပၢၢ်, အဘၣ်ဝံဆၢထၢၣ်ဂၤ ဘၣ်ဟ့ၣ်ဂံၢ်ဟ့ၣ်ဘါဂၤ ပဘၣ်သိၣ်ပှၤတနီၤနီၤဒုးဒီးတၢ် နတဲလဲၤလိာ်ဂ့ၤ တကနၣ် တကနၣ် မၤဒ်ယိၣ်ဒ်လၢခီနၢ်လီၤ. တဘျီတခီၣ်န့ၣ် အဃိန့ၣ် အဃိန့ၣ် ပှၤကိးဂၤဒဲးန့ၣ် တကနၣ်အဝဲတၢ်သးခုကစီၣ်ခဲလၢာ်ဘၣ်. အဃိန့ၣ် ပကဘၣ်နၢ်ပၢၢ်ဝဲန့ၣ် လၢတၢ်ဂ့ၢ်လၢအမၤသးသ့ၣ်တဖၣ်ခဲလၢာ်န့ၣ်, တမ့ၢ်လၢတခီဒ့န့ၣ် တဘၣ်ထံၣ်တခီဒ့ဘၣ်. ပမၤသကိးတၢ်ခဲဂ့ၢ်နီၢ်သး အမိၢ်ပၢ်ဂ့ၤ အတၢ်ဂံၢ်စၢ်ဘါစၢ်အိၣ်လီၤ. ပှၤဘၣ်ကွၢ်လၢတၢ်မၤ ကွၢ်လၢတၢ်ဂံၢ်ဆူၣ် ဘၣ်ကွၢ်လၢတၢ်ဂံၢ်စၢ်ဘၣ်. အၤမ့ၣ်. နလဲၤဝဲတၢ်လီၢ်ကိးတီၤဒဲးဆၢပှဲၤဖျၢၣ်လဲၣ် တၢ်ဂံၢ်စၢ်အိၣ် တၢ်ဂံၢ်ဆူၣ်အိၣ်, ပှၤကညီန့ၣ် တၢ်ဂံၢ်စၢ်အိၣ် တၢ်ဂံၢ်ဆူၣ်အိၣ်ကိးဂၤဒဲးလီၤ. တၢ်ဂံၢ်စၢ်အိၣ် တၢ်ဂံၢ်ဆူၣ်အိၣ်, ကွၢ်ကပၤပှၤဒ်ခရံာ်ကွၢ်ကပၤပတၢ်သရူးတၢ်ကမၣ်အသိး မ်ပကကွၢ်ကပၤလိာ်သးဒီး လဲၤသကိးလၢတၢ်အဲၣ်တၢ်ကွံ, တၢ်ဃူတၢ်ဖိးန့ၣ်မ့ၢ်ယတၢ်ဒုးသဆၣ်ထီၣ်လီၤခံလံလီၤ. မ်ကစၢ်ယွၤကဆိၣ်ဂ့ၤကလုၢ်ကထါဆိၣ်ဂ့ၤဝဲကိးဒံးနီၢ်ဂၤဒဲးတက့ၢ်. အၤမ့ၣ်. Hallelujah. Glory. In Jesus' name.